ဟါလၢအဂ့ၤ, မ်သုကဘၣ်မုာ်ကိးဂၤဒဲးန့ၣ်တက့ၢ်. ယၤယမံၤမ့ၢ်ဝဲဒၣ် စီၤအထိ, လၢတဟါအံၤ အိၣ်ဒီးဝဲဒၣ်ပတၢ်ရဲၣ်တၢ်ကျဲၤလၢပကမၤပှဲၤလီၤဝဲဒၣ်လံာ်ဖးဖီမုၢ်စရီတဘ့ၣ်အံၤ, အဃိသတးဒီးပဃ့ဝဲဒၣ်ပသရၣ်ဖိဒံလၢကမၤစၢၤယၤန့ၣ်လီၤ. မ့ၢ်ဟါလၢအဂ့ၤ, အဝဲယၤယမံၤလၢဖိဒံ, အဝဲယမၤသကိးတၢ်လၢ Karen Society of Nebraska တပၤနီၤ, အဝဲ ဘၣ်ဃးလၢတၢ်ဂ့ၢ်တဟါညါခီဒီး ပကတဲအါထီၣ်ကဒါက့ၤတၢ်ဂ့ၢ်တၢ်ကျိၤဘၣ်ဃးလၢ ပ census နီၤ, ဘၣ်ဃးတၢ်ဂ့ၢ်ပှၤနီၣ်ဂံၢ်တခါအံၤ လၢညါတဘျီန့ၣ်မ့ၢ်နီၤ, အပကတဲအါထီၣ်က့ၤတၢ်ဂ့ၢ်တၢ်ကျိၤ, အဝဲဒ်သိးပကၠီတဂၤတဲမုၢ်ကီၢ်ဟဲကၠီဒီးလံာ်တဘ့ၣ်အံၤ, အဝဲဒၣ်ပှၤတနီၤနီၤဒီး ပနာ်လၢအဝဲသ့ၣ်မၤပှဲၤလီၤကဝံၤလံ, ဘၣ်ဆၣ်သနာ်က့ ပှၤတနီၤနီၤဒီးဃ့ထီၣ်ဝဲဒၣ်လၢ ကဘၣ်မၤပှဲၤလီၤဒ်လဲၣ်နီၤ, ဃ့ထီၣ်ပတၢ်မၤစၢၤ ပကဘၣ်မၤပှဲၤလီၤဒ်လဲၣ်, အဃိသတးန့ၣ် ယၤဒီးကၠီတဂၤအံၤ ဒီးအဝဲဟဲကၠီယၤလံာ်တဘ့ၣ်အံၤ ဒီးအဟံၣ်ဖိဃီဖိ ပကလဲၤပျးသုတဆီတဆီ ပကဘၣ်မၤပှဲၤလီၤဒ်လဲၣ်လီၤ. Hello, my name is Podi. I'm from Karen Society of Nebraska. We are partnered with Census Bureau. I'm going to show my fellow Karen people how to fill out the Census 2020 online. So let's start it. ကဲ ပကစးလီၤနီၤ မံၤဟီနီၤ, အဝဲဒၣ်လၢ အဝဲပကဟဲမၤပှဲၤလီၤ လံာ်တခါအံၤအဂီၢ်န့ၣ်န့ၣ်, လံာ်လၢအဟဲလၢအဝဲ နမ့ၢ်ဘီအပူၤန့ၣ် နဟဲကၠီမ့ၢ်ဧါ. မ့ၢ်ဒၣ်တၢ်ခါအံၤလီၤ. နဟဲကၠီယၤနီၤ, အဝဲဒၣ် လၢပကမၤပှဲၤလီၤတၢ်အဂီၢ်န့ၣ် အဝဲဒၣ်ပကၠီတဂၤအံၤန့ၣ် ဟဲကၠီဝဲဒၣ် အလံာ်တဘ့ၣ်အံၤ လၢအတၢ်ဟဲန့ၢ်အီၤလၢအမ့ၢ်ဘီအပူၤန့ၣ် လၢပကမၤပှဲၤလီၤအဂီၢ်လီၤနီၤ. အဃိသတးန့ၣ် ပကလဲၤပျးနသုတဆီတဆီ ပကဘၣ်မၤပှဲၤလီၤလၢ online ပူၤဒ်န့ၣ်လီၤနီၤ. So လၢလံာ်တဘ့ၣ်အပူၤန့ၣ်န့ၣ် အဝဲကွဲးလီၤဝဲဒၣ်လီၤနီၤ, နီၣ်ဂံၢ် 12 ဖျၢၣ် လၢအဝဲ ဘျးစဲလီၤသးဒီးနသု အဝဲအဟံၣ်အနီၣ်ဂံၢ်နီၤ. အဃိသတးန့ၣ်န့ၣ် အဝဲတဲဝဲစ့ၢ်ကီး ပကဘၣ်လဲၤနုာ်လၢ internet ပူၤ လၢ phone ပူၤမ့ၢ်ဂ့ၤ, လၢ iPad ပူၤမ့ၢ်ဂ့ၤ, လၢ computer ပူၤမ့ၢ်ဂ့ၤန့ၣ် ဒ်လဲၣ်န့ၣ် တဲပျးဝဲလီၤနီၤ. ခီပညီန့ၣ် တၢတၢန့ၣ် ပကလဲၤလီၤ, ပကလဲၤဝဲဒၣ် my 2020 census.gov ဘျီဒုး ပက enter လီၤဖဲန့ၣ်ဘျီဒုးဒီး အဝဲ screen ဟဲဖျါထီၣ်ကဲလီၤမ့ၢ်နီၤ. Screen မ့ၢ်ဟဲဖျါဒ်န့ၣ်န့ၣ် ပကစးထီၣ်ဝဲဒၣ် start questionnaire နီၤ, ပကစးထီၣ်ဝဲဒၣ် တၢ်သံကွၢ်သ့ၣ်တဖၣ်လီၤနီၤ. ပဆီၣ်လီၤဖဲအံၤ, ပဆီၣ်လီၤဖဲအံၤဝံၤဘျီန့ၣ်န့ၣ် ဒ်လံာ်တဘ့ၣ်အံၤအပူၤ တၢ်နီၣ်ဂံၢ် 12 ဖျၢၣ်န့ၣ်န့ၣ် ပကဘၣ်ဆီၣ်လီၤကဒါက့ၤဝဲဖဲ အဝဲ computer ပူၤ ဖဲပှၤပျးဝဲအလီၢ်အံၤန့ၣ်လီၤ. အဃိသတးန့ၣ် ပှၤကိးဂၤဒဲးန့ၣ် ကဒိးန့ၢ်ဘၣ်ဝဲဒၣ် တဂၤလၢအတၢ်နီၣ်ဂံၢ်ဒၣ်ဝဲနီၤ, တဂၤတဂၤဒုးတလီၤဂာ်လိာ်သးဘၣ်နီၤ. ဝံၤဘျီဒုးပကဆီၣ်လီၤ login နီၤ. ဆီၣ်လီၤ login ဘျီဒုး screen ကဟဲဖျါန့ၣ် ကဒါက့ၤဝဲလၢအသီတဘ့ၣ်, ဝံၤဘျီကဟဲဖျါထီၣ်ဝဲဒၣ် န address နီၤ, အဝဲခီပညီလံာ်တဘ့ၣ်န့ၣ် အဝဲဘၣ်လိာ်သး ပှၤဟ့ၣ်လီၤနီၣ်ဂံၢ်တခါ ဘၣ်လိာ်သးဒီးအဝဲ address လီၤနီၤ. အဃိသတးန့ၣ် ပကဆီၣ် yes နီၤ, ဆီၣ် yes ဘျီ ပကလဲၤဆူညါတဆီ ပကလဲၤဖဲ next နီၤ. ဝံၤဘျီဒုးန့ၣ် တၢ်သံကွၢ်တဖျၢၣ်ယိယိဖိလီၤ. တဲဝဲဒၣ်လၢလါအ့ဖြ့ၣ် 1 သီ ဖဲ 2020 တီၢ်ပူၤအံၤ နဆိကမိၣ်လၢနကအိၣ်ဒံးဖဲအဝဲနဟံၣ်တဖျၢၣ်အံၤဒံးဧါ, ကအိၣ်ဖဲဟံၣ်တဖျၢၣ်လီၤနီၤ. န့ၣ်အိၣ်ဖဲဒီးပကဆီၣ် yes နီၤ. ဘျီဒီးပကလဲၤဆူညါတဆီနီၤ. ဝံၤဘျီဒုးခီဖျိလၢ နဟံၣ်တဖျၢၣ်အံၤပူၤန့ၣ်န့ၣ် ပကဘၣ်အိၣ်ဝဲဒီးဟံၣ်ခိၣ်လီၤမ့ၢ်နီၤ. ခီပညီနမ့ၢ်ကဲဟံၣ်ခိၣ်တဂၤဒီး နကဆူနဆိ ပှၤလၢကဲဟံၣ်ခိၣ်တဂၤန့ၣ်မ့ၢ်ဧါ. ခီပညီန့ၣ်နကဲဟံၣ်ခိၣ်မ့ၢ်ဧါ. နကဲဟံၣ်ခိၣ်န့ၣ် ပကဆူနဆိနမံၤနီၤ. ကၠီတဂၤဃီဒီး အဝဲဟဲကၠီန့ၢ်ယၤဒီးအမံၤအသၣ်ဒီး အဝဲဟံၣ်ဖိဃီဖိ အမံၤအသၣ်လၢလၢပှဲၤပှဲၤလီၤနီၤ. အဝဲတၢ်တခါဃီဒီး ပှၤသံကွၢ်ဝဲဒၣ် မ့ၢ်န phone နီၣ်ဂံၢ်အိၣ်ယဲၢ်, မ့ၢ်ဘၣ်ဘျီဒီး ပကလဲၤဆူညါတဆီ ပကလဲၤ next နီၤ. ညီညီဖိလီၤနီၤ. အဝဲပလဲၤမ့ၢ် ပဆီၣ်လီၤဟံၣ်ခိၣ် အဝဲအတၢ်ဂ့ၢ်တၢ်ကျိၤမ့ၢ်ဝံၤဘျီဒီး ကသံကွၢ်ကဒါက့ၤဝဲလၢဟံၣ်ဖိဃီဖိကိးဂၤဒဲး အတၢ်ဂ့ၢ်တၢ်ကျိၤနီၤ. အဃိသတးန့ၣ်န့ၣ် ပကလဲၤဖဲ start အံၤနီၤ. အဝဲအံၤန့ၣ်န့ၣ် အကးဝဲဒၣ် နဟံၣ်ဖိဃီဖိအိၣ်ပှဲၤဂၤလဲၣ်နီၤ, လၢဟံၣ်တဖျၢၣ်အပူၤန့ၣ် အဝဲဒၣ် ဘၣ်ဃုာ်ဒီးနီၢ်ကစၢ်မ့ၢ်ဂ့ၤ ပှၤအိၣ်ပှဲၤဂၤလဲၣ်မ့ၢ်နီၤ. အိၣ်ယဲၢ်ဂၤ အိၣ်ယဲၢ်ဂၤနီၤ. နမ့ၢ်အဲၣ်ဒိးသ့ၣ်ညါလၢ မတၤတဂၤသ့ၣ်တဖၣ်လၢနဒွးဃုာ်နံၣ်န့ၣ် ပှၤတနီၤနီၤဟီဒီး ဟံၣ်ဖိဃီဖိပှၤအိၣ်, တမ့ၢ်ဟံၣ်ဖိဃီဖိဘၣ်သ့ၣ် သမူသကိးသ့ၣ်အိၣ်အိၣ်ယဲၢ်မ့ၢ်ဧါ. အဝဲနမ့ၢ်လဲၤဖဲ click for more information န့ၣ် အဝဲကတဲပျးဝဲလီၤနီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မတၤတဂၤလၢပဒွးဃုာ်အီၤနံၣ်လဲၣ်နီၤ. နတဲယဲၢ်ဂၤမ့ၢ်ဧါ. ယဲၢ်ဂၤမ့ၢ်ဝံၤဘျီန့ၣ် ပကတီၢ်လီၤဖဲအံၤ ယဲၢ်ဂၤ ဝံၤဘျီပကလဲၤလၢ next နီၤ. ဘျီ next မ့ၢ်ဝံၤဘျီဒီး ခီပညီန့ၣ် နကဲဟံၣ်ခိၣ်အဃိသတးန့ၣ် နမံၤန့ၣ်အိၣ်ဘၣ်စၢၤလၢဝံၤလံနီၤ. ကဲ ပကလဲၤကဒါက့ၤ ပကလဲၤဆူပှၤသးပှၢ် ဆူပှၤဖိသၣ်နီၤ. အဝဲဒၣ်အံၤန့ၣ် အဝဲနမ့ၢ်ဒွးဃုာ်နကစၢ်န့ၣ် ပာ်ပှဲၤဝဲယဲၢ်ဂၤလံနီၤ. ခီပညီနမ့ၢ်သးပ့ၤနီၣ်ဖုးဘၣ်ပှၤကညီတဂၤဂၤ အဝဲနမ့ၢ်အဲၣ်ဒိးမၤအါထီၣ်ဃီဒီး နဟဲဖဲအံၤ နမၤဖဲ add another person န့ၣ် မၤန့ၢ်လီၤနီၤ. အခီပညီနမ့ၢ်တအဲၣ်ဒိးအဲၣ်ဘၣ်ဃီ နက့ၤ remove ကဒါဖဲသ့လီၤနီၤ. ညီညီဖိလီၤ လွဲၢ်လွဲၢ် ညီညီဖိလီၤနီၤ ကတဲမးနီၤ. အဝဲ မ့ၢ်ဝံၤဘျီဒ်န့ၣ် ပကလဲၤလၢ next နီၤ. အဝဲဒၣ် ဖဲဖဲအံၤန့ၣ်န့ၣ် အဝဲ ပှၤနမံၤအိၣ်ယဲၢ်ဂၤ, ဟံၣ်ဖိဃီဖိအိၣ်ယဲၢ်ဂၤဒီး ကွဲးလီၤသးမံၤယဲၢ်ဂၤလီၤနီၤ. အခီပညီနမ့ၢ်အဲၣ်ဒိးက့ၤလီၢ်ခံနက့ၤသ့လီၤနီၤ, နက့ၤကဒါလၢ previous နမ့ၢ်အဲၣ်ဒိးက့ၤဘှီဘၣ်က့ၤဒၣ်တမံၤမံၤနီၤ. အဝဲတၢ်သံကွၢ်ဖျၢၣ်အံၤသံကွၢ်ဝဲဒၣ်လၢ အဝဲဒၣ် အခီပညီန့ၣ်န့ၣ် ပှၤကညီလၢအဂုၤအဂၤအိၣ်ဒံးဂၤဂၤဒံးဧါ, လၢပှၤယဲၢ်ဂၤအကျါအံၤန့ၣ် လၢပတပၣ်ဃုာ်ဘၣ်န့ၣ် လၢနဟံၣ်ပူၤန့ၣ်အိၣ်ဂၤဂၤဒံးဧါ. မ့ၢ်တအိၣ်အခီပကကွဲး no လီၤနီၤ. အခီပညီန့ၣ် နဟံၣ်ဖိဃီဖိအိၣ်ယဲၢ်ဂၤလီၤ, ပှၤလၢအဂုၤအဂၤတအိၣ်လၢၤဘၣ်အဃိသတးန့ၣ် ပကကွဲးလီၤ no နီၤ. ပကွဲးလီၤ no မ့ၢ်ဝံၤဘျီ ပကလဲၤဆူညါတဆီနီၤ. အကဲဝဲနဟံၣ်န့ၣ် နပှ့ၤအီၤမ့ၢ်ဧါ. နမ့ၢ်ပှ့ၤအီၤခီန့ၣ်န့ၣ် အခီပညီကဲဝဲပှၤပှ့ၤဟံၣ် ပှၤလၢဟ့ၣ်ဟံၣ် ဟ့ၣ်တတိၤဒံးဘၣ်ဆၣ်သနာ်က့န့ၣ်န့ၣ် ပှၤပှ့ၤဟံၣ်န့ၣ်န့ၣ် ပှၤကမၤဖဲတၢ်ဖီလာ်တခါအံၤနီၤ. အဝဲဒၣ်နမ့ၢ် ပကတဲမးလၢနမ့ၢ်ငါအီၤဒီးနငါအီၤနီၤနီၤ. အိၣ်ဒီးပကတဲမးလၢပှၤကညီဖိဒီးအိၣ် ကအိၣ်ငါဟံၣ်ဒီးပှ့ၤဟံၣ်အိၣ်န့ၣ်လီၤနီၤ. အဝဲဒၣ် အညီညီဖိလီၤနီၤ လၢအဝဲအဘၣ်တခါဒီး နဃုထၢလၢအဘၣ်တခါန့ၣ်နီၤ. မ့ၢ်ဝံၤဘျီဒီးပကလဲၤလီၤ next နီၤ. ဟံၣ်တဖျၢၣ်အံၤန့ၣ်န့ၣ်မ့ၢ်နီၤ ပှၤလၢအအိၣ်အပူၤန့ၣ်န့ၣ် ပှၤကညီလၢပကတဲမးအဝဲ အပၢဝဲဟံၣ်ဖျၢၣ်အံၤန့ၣ် ကကဲဝဲမတၤတဂၤလီၤနီၤ. အခီပညီနကဲဟံၣ်ခိၣ်အဃိသတးန့ၣ် ဟံၣ်ဖျၢၣ်အံၤန့ၣ်န့ၣ် အဝဲကဲဝဲနပၢလီၤပသးနီၤ. အဃိသတးန့ၣ်န့ၣ် မ့မ့ၢ်နမါဒီးနကွဲးနမါ အခီဖျိနကစၢ်အဃိသတးန့ၣ်န့ၣ် အကဲဝဲ ပကကွဲးလၢနကစၢ်လီၤနီၤ. ပကလဲၤဆူညါနီၤ. ဝံၤဘျီန့ၣ်န့ၣ် အဝဲတၢ်သံကွၢ်လၢနီၢ်တဂၤတဂၤစုာ်စုာ်န့ၣ် တၢ်သံကွၢ်ကအိၣ်ဒံးတမီၤနီၤ. အဝဲဒၣ် ပကစးထီၣ်ဆိဝဲလၢနီၢ်ကစၢ်နီၤ. ပလဲၤဖဲ start ဖဲအံၤနီၤ. ပမ့ၢ်လဲၤဖဲ start ဖဲဘျီဒီး အဲၣ်ဒိးသံကွၢ်ဝဲ အဝဲ နနီၢ်ကစၢ်န့ၣ် မ့ၢ်ပိာ်မုၣ်အပိာ်ခွါဒီး ပတလိၣ်တဲလၢၤဘၣ်တၢ်တခါန့ၣ်နီၤ. ပကဲဝဲပိာ်ခွါဒီး ပကကွဲးလီၤလၢပိာ်ခွါလီၤနီၤ. အဝဲတၢ်ခါခီဒီး သံကွၢ်လၢသးနံၣ်သးဖီနီၤ. ပတတဲဘၣ်နီၤ, သးနံၣ် ပသးနံၣ် ခီဖျိတၢ်ဂီၤမူပူၤတခါန့ၣ် ကဲဝဲဒၣ် နီၢ်ကစၢ်တၢ်ဂ့ၢ်အဃိသတးန့ၣ် ပတပာ်ဖျါဝဲ သးနံၣ်ဖဲဘၣ်, ဘၣ်ဆၣ်သနာ်က့ ပှၤကိးဂၤဒဲးကဘၣ်ဆၢနုာ်လီၤဝဲဒၣ်နီၤ. အဝဲဒၣ် တၢ်တခါအံၤခီဒီး ဝဲပှၤကညီဖိဒီး ညီညီဖိလီၤနီၤ. ဝဲစံးဝဲဒၣ်န့ၣ် မ့ၢ် Hispanic ဧါ တမ့ၢ် Hispanic ဧါ, ပမ့ၢ်တမ့ၢ် Hispanic ဘၣ်ဒီး ပဆီၣ်လီၤ no ဘျီဒီးဝံၤလီၤနီၤ. ပကလဲၤလၢအချ့လီၤနီၤ. ဝံၤဘျီပကလဲၤ next. အဝဲဒၣ်တၢ်တခါအံၤခီဒီး အရ့ဒိၣ်ကဲးလၢပှၤကညီဖိကဘၣ်ပာ်သူၣ်ပာ်သးနီၤ. အဝဲဒၣ်ခီဖျိလၢပကဲဝဲဒၣ်ပှၤကညီဖိန့ၣ်န့ၣ် ဖဲဖဲအံၤန့ၣ် ပတမ့ၢ်ပှၤဝါဖံးဘၣ်, ပတမ့ၢ်ပှၤသူဖံးဘၣ်, other Asian နီၤ. ဖဲဖဲန့ၣ်န့ၣ် တၢ်ဂ့ၢ်ခါန့ၣ် ပကွဲးလၢ other Asian န့ၣ် ဒီး မ့မ့ၢ်နၤဟီဒီး ပ နသိးဆ့ကညီယၤဒီး ပကတဲလၢပကွဲးဖျါလၢ Karen ဝံၤလဲၣ်နီၤ, ပကွဲးလၢ Karen နီၤ. အဝဲဒၣ် တၢ်ခါခီဒီး ပှၤတနီၤနီၤန့ၣ် အဝဲသ့ၣ် အဝဲဆိကမိၣ်ကမၣ်ဝဲလၢ ဒ်သိးလၢ ပဟဲထံကီၢ်ဖဲလဲၣ်, ပကဘၣ်ဆၢနုာ်လၢပထံပကီၢ်, တၢ်ခါတမ့ၢ်ထံကီၢ်နီၤ, သံကွၢ်ဝဲဒၣ် နကဲကလုာ်ဒူၣ်မနုၤလဲၣ်ဃီနီၤ, ကညီလီၤနီၤ, မ့ၢ်ဖဲန့ၣ် ပကွဲးလၢကညီမ့ၢ်ဝံၤဘျီဒီး ပကလဲၤဆူညါတဆီနီၤ, ပကလဲၤဆူညါတဆီဒီး တဂၤ လၢအသီတဂၤဒီး လၢအသီတဂၤဒီး ဒ်သိးတၢ်သံကွၢ်သ့ၣ်တဖၣ်န့ၣ်လီၤမ့ၢ်နီၤ, အဝဲကစးကဒါက့ၤဝဲလၢ နမါဒီးနၤန့ၣ် အဝဲ ပကတဲမး ဆူၣ်ထိနီၤ, ပကတဲမးလၢဆူၣ်နၤထိန့ၣ် အဝဲ အဘူးတံၢ်တနၤယဲလဲၣ်ဒီး တၢ်ခါန့ၣ်ဒီး ပကတဲလၢ အဝဲကဲဝဲ ပိာ်မုၣ် အကဲဝဲနမါလီၤနီၤ, ပကကွဲးလၢနမါဒီး အဝဲ မ့မ့ၢ်လၢအဂုၤအဂၤကျါဒီး ကလဲၤဟဲဝဲတဆီဆီန့ၣ် ဘူးတံၢ်ယဲလဲၣ်နီၤ, လၢအဘၣ်တခါဒီး နကဃုထၢဝဲန့ၣ်ဖဲန့ၣ်လီၤနီၤ, ဝံၤဘျီဒီး ပကလဲၤဒီးလၢဆူညါတဆီ, ဘျီခဲကဒါဝဲဆူၣ်နၤထိ အဝဲန့ၣ် ကဲပိာ်မုၣ်အပိာ်ခွါဒီး ကဲဝဲပိာ်မုၣ်လီၤ, တၢ်ခါပတလိၣ်တဲလၢၤဘၣ်နီၤ, အဝဲဒၣ် ဒ်သိးမုၢ်ကီးလီၤ အဝဲကဲတကဲဝဲ Hispanic ဘၣ် ဒီးပကလဲၤဆူညါတဆီဒီး ဒီးအဝဲစ့ၢ်ကီးကဲဝဲကညီအဃိသတးန့ၣ် ပကလဲၤဆီၣ် other Asian ဒီး ပကတီၢ်လီၤဝဲဒၣ် KAREN Karen လီၤနီၤ, မ့ၢ်ဝံၤဘျီဒီး ပကလဲၤဆူညါနီၤ, ဘျီဒီးပကလဲၤစ့ၢ်ကီးဒီးလၢအဖိသ့ၣ်တဖၣ်နီၤ, လၢနဖိတဂၤတဂၤဒ်န့ၣ်လီၤနီၤ, အဝဲဒၣ်အံၤန့ၣ် ပတၢ်ပကွၢ်ကဒါပှၤကညီ ယဲၢ်ဂၤပှဲၤလံနီၤ, ယဲၢ်ဂၤမ့ၢ်ပှဲၤလီၤ ပကလဲၤလၢ final question နီၤ, လီၢ်ခံကတၢၢ် question နီၤ, ပကလဲၤဖဲ start မ့ၢ်ဝံၤဘျီဒီး အဝဲကစးဝဲဒၣ် အဝဲဒ်သိးလၢ နဟးအိၣ်လၢတၢ်လီၢ်ဂၤတကျးကျးယၤမ့ၢ်နီၤ, တမ့ၢ်ထဲနဟံၣ်ဖဲနကွဲးလီၤတဖျၢၣ်ဘၣ်မ့ၢ်နီၤ, ဟးအိၣ်လၢတၢ်လီၢ်ဂၤယၤန့ၣ်မ့ၢ် ပကတဲမ့ၢ်နီၤ, မ့ၢ်တအိၣ်ဘၣ်ဘျီဒီး ပကနၣ်လၢမ့ၢ်ဘၣ်လံ လီၤတံၢ်လံဘျီဒီး အဝဲပက submit ဖဲဖဲလီၤနီၤ, ပကဆှၢထီၣ်လီၤနီၤ, ပကနၣ်မ့ၢ်တလီၤတံၢ်ဘၣ်ဃီဒီး ပဟးက့ၤကဒါဖဲဖဲအံၤဒီး အဝဲဒၣ် ပက့ၤမၤအါထီၣ် ပက့ၤဘှီဘၣ်ကဒါသ့လီၤနီၤ. ပတၢ်အံၤဒုးဘၣ်လံလီၤတံၢ်လံနီၤ, လီၤတံၢ်ဘျီပကဆှၢလီၤနီၤ. မ့ၢ်ဆှၢလီၤ ပကဆီၣ်လီၤဖဲဖဲအံၤ, ဆီၣ်လီၤဖဲလီၤ ပကအိၣ်ခိးတစိၢ်ဖိ, ပကအိၣ်ခိးတစိၢ်ဖိဘျီဒုန့ၣ် အဝဲဒၣ် computer အမဲာ်သၣ်ကဖျါထီၣ်ဝဲဒ်အံၤနီၤ, ဖျါထီၣ်ဝဲဒၣ်လၢ အဝဲစံးဘျုးစံးဖှိၣ်ပှၤလၢပဖံးလီၤဝဲတၢ်တခါအံၤဝံၤလံနီၤ. အဲၣ်ဒိးတဲဝဲဒၣ်လၢ နမ့ၢ်ဒိးန့ၢ်ဘၣ်ကဒါဒီးလံာ်တခါအံၤန့ၣ် နဖံးလီၤမ့ၢ်ဝံၤ နမ့ၢ်ဒိးန့ၢ်ဘၣ်ဒီးလၢသီတဘ့ၣ်န့ၣ်န့ၣ် တလိၣ်ကနၢ်ဃုာ်လၢၤဘၣ် နတၢ်ဝံၤသ့လီၤ. ဘၣ်မနုၤအဃိလၢနဖံးလီၤဝံၤလံန့ၣ် ဘၣ်သ့ၣ်သ့ၣ်န့ၣ် အဝဲကဆှၢန့ၢ်နၤန့ၣ် အဝဲကဆှၢန့ၢ်ဘၣ်နၤလံမ့ၢ်နီၤ, တချုးလၢနဖံးလီၤတၢ်တဘ့ၣ်ဘၣ်အဆၢကတီၢ်န့ၣ် အခီပညီအဝဲလီၢ်ကဝီၤလၢနကဖံးအဃိသတးန့ၣ် ပှၤကဆှၢန့ၢ်သုခံဘ့ၣ်သၢဘ့ၣ်လီၤ. ဘၣ်ဆၣ်သနာ်က့နဖံးမ့ၢ်ဝံၤတဝီဘျီန့ၣ် တလိၣ်ဖံးလၢၤဘၣ်နီၤ. အဝဲဟ့ၣ်နၤဒီး တၢ်နီၣ်ဂံၢ်လၢနဖံးဝံၤလံ နမ့ၢ်အဲၣ်ဒိး print သ့ နတ print ထီၣ်ဘၣ်သ့လီၤနီၤ. အဃိသတးန့ၣ်န့ၣ် ပတၢ်အံၤဝံၤဖဲအံၤလီၤမ့ၢ်နီၤ, တၢ်အံၤဝံၤလၢာ်လၢနီၤ. အဃိသတးန့ၣ် အဝဲစံးဘျုးဘၣ်က့ၤပှၤကွၢ်တၢ်ဂီၤမူဖိသ့ၣ်ကိးဂၤဒဲးနီၤ, အဝဲတၢ်သံကွၢ်သံဒိးမ့ၢ်အိၣ် ပကဘၣ်ဖံးလီၤပှဲၤ အဝဲလံာ်တခါအံၤဒ်လဲၣ်န့ၣ်န့ၣ် ဆၢလၢနသုကကွၢ်တၢ်ဂီၤမူတခါအံၤ မ့ၢ်တနၢ်ပၢၢ်အဃိဒီး အဝဲနသုကသံကွၢ်ပဝဲနီၤ. ဖဲသုအိၣ်လၢဟံၣ်ဆၢကတီၢ် သုမၤမ့ၢ်ဘၣ်န့ၣ် မၤပှဲၤလီၤလၢဟံၣ်တက့ၢ်လီၤ. မၤပှဲၤလီၤမ့ၢ်ဟံၣ်မ့ၢ်ဝံၤဒီး သုတလိၣ်ကိၢ်လိၣ်ဂီၤနီတမံၤလၢၤဘၣ်နီၤ. လံာ်မ့ၢ်ဟဲနာ်က့လၢခံသ့ၣ်နီၤ. တၢ်ဘျုး တၢ်ဘျုး ဟါလၢအဂ့ၤ ကိးဂၤ.